ပကဖးဒိကနၣ်သကိးလံာ်စီဆှံတတီၤ ဒ်သရၣ်လၢကဟ့ၣ်န့ၢ်ပှၤတၢ်ကစီၣ်ဃုထၢဝဲအသိး, မးသဲအဆၢဒိၣ် 25 ဆၢဖိ 14 တုၤလၢ 18, မးသဲအဆၢဒိၣ် 25 ဆၢဖိ 14 တုၤလၢ 18. အဂ့ၢ်ဒ်အံၤ, တၢ်မၤအသးဒ်ပှၤတဂၤလၢအလဲၤတၢ်ဆူတခီထံတခီကီၢ်, ဒီးကိးန့ၢ်အကုၢ်အပှၤဒၣ်ဝဲ, ဒီးဟ့ၣ်လီၤအစုလီၢ်ခီၣ်ခိၣ်လၢအစုပူၤလီၤ. ဒီးဟ့ၣ်လီၤဝဲတဂၤလၢ 15 တၤလး, ဒီးတဂၤလၢ 2 တၤလး, ဒီးတဂၤလၢ 1 တၤလး, ဖဲဒၣ်အမၤတၢ်သ့စုာ်စုာ်, ဒီးလဲၤဆူတခီထံတခီကီၢ်လီၤ. ဒီးတကီၢ်ခါပှၤလၢအဒိးန့ၢ် 15 တၤလးတဂၤန့ၣ် လဲၤကၤတၢ်လၢအီၤ, ဒီးန့ၢ်ဘၣ်အဂၤ 5 တၤလးလီၤ. ဒီးဒ်န့ၣ်အသိး, ပှၤလၢအဒိးန့ၢ် 2 တၤလးတဂၤန့ၣ် န့ၢ်ဘၣ်အဂၤ 2 တၤလးလီၤ. မ့မ့ၢ်ပှၤလၢအဒိးန့ၢ်စ့ 1 တၤလးတဂၤန့ၣ် လဲၤခူၣ်လီၤလၢဟီၣ်ခိၣ်, ဒီးပာ်ခူသူၣ်ကွံာ်အကစၢ်အစ့လီၤ. ဆိစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး လၢဃုနံၤဃုသီ ပကအိၣ်တၢ်ဖံးတၢ်မၤ ပလဲၤက့ၤဖံးမၤ, ဒီးပဝဲသ့ၣ်တဖၣ်လၢတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီဘၣ်ဆၣ်သနာ်က့ ကစၢ်ယွၤတၢ်ဘျုးတၢ်ဖှိၣ် အိၣ်လၢပလိၤ, ဒီးပဝဲသ့ၣ်တဖၣ်လၢကစၢ်မုၢ်နံၤစီဆှံတသီ ပဟဲ ဘူၣ်သကိးဘါသကိးဘၣ်တၢ်လၢတၢ်တဖျၢၣ်ဃီပူၤ လၢသရိာ်စိမိအပူၤမ့ၢ်ဂ့ၤ, လၢဒူၣ်ဖိထၢဖိဟံၣ်ဖိဃီဖိလၢအိၣ်လၢဟံၣ်ဃီပူၤသ့ၣ်တဖၣ်မ့ၢ်ဂ့ၤ, ပဘူၣ်ထီၣ်ဘါထီၣ်ဘၣ်ဒ်အံၤအဃိသတးဒီး ပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. ဒ်န့ၣ်အသိးပဆၢဂ့ၤဆၢဝါလိာ်ပသး ယွၤလၢအမူဝဲတဂၤအတၢ်ဆိၣ်ဂ့ၤ ထူးထူးတီၤတီၤကလီၤဘၣ်လၢယွၤအပှၤဂီၢ်မုၢ်ကိးဒံကိးဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါအဆိန့ၣ်လီၤ. ဘၣ်တဘျီယဖးဘၣ် လံာ်ဖိတဘ့ၣ်ဖိ တၢ်တဲတမ့ၢ်ပှၤကွဲးလီၤနံၤတၢ်ဘၣ်နီၤ. ပှၤတဂၤလဲၤပှ့ၤဒၣ်လၢ ဆိုင် လၢကျါန့ၣ် လဲၤပှ့ၤဒၣ်လၢ ဆိုင် လဲၤသံကွၢ်ဝဲဒၣ် ဆိုင်ကစၢ်, လဲၤသံကွၢ်ဝဲဒၣ် ဆိုင်ကစၢ်, ငြိမ်းချမ်းရေးရှိလား, ငြိမ်းချမ်းရေးဝယ်ချင်လို့, ကပှ့ၤလၢဒိၣ်ဂီၤ ငြိမ်းချမ်းရေးဝယ်ချင်လို့, ဆိုင်ကစၢ်တဲ, မရှိဘူး, ကုန်နေတယ်, ချမ်းသာခြင်းရော ဝယ်ချင်တယ်, မရှိဘူး, ကုန်နေတယ်, ဒါဆိုဒီဆိုင်မှာ ဘာတွေပေါလဲ, တၢ်မနုၤသ့ၣ်တဖၣ်အိၣ်ဒံးလဲ, ရှိတယ်တဲ့, အများကြီးတော့ကျန်သေးတယ်တဲ့, စိတ်ပျက်ခြင်းရှိတယ်တဲ့, ဆင်းရဲခြင်းလည်းရှိတယ်တဲ့, ဒီလိုပဲ အပေါဆုံးကတော့တဲ့, ဒီဆိုင်မှာဘာရှိလဲဆိုတော့ ဒေါသနဲ့မောဟအပေါဆုံးပဲတဲ့, တၢ်သူၣ်ဒိၣ်သးဖျိးန့ၣ် အါအါကတၢၢ်လီၤတဲ့, ဘၣ်ဆၣ်ပှၤအါတက့ၢ်န့ၣ်တဲ့ ပှၤဟဲပှ့ၤလၢယဆိုင်န့ၣ် ပှၤဟဲပှ့ၤတၢ်တခါလီၤတဲ့, တစ်ခုပဲလာဝယ်ကြတယ်တဲ့, ဘာလဲ, လျစ်လျူရှုခြင်း, neglect, မဆိုင်ပါဘူးဆိုတဲ့, ဒါလေးတဘၣ်ဃးလၢပှၤဘၣ်ဆိုတော့ ပှၤပှ့ၤဒၣ်အါဘၣ်နီၤ, ခေတ်အခါတၢ်အိၣ်သး, ယနေ့ခေတ်, လၢခေတ်အခါတၢ်အိၣ်သးန့ၣ် ပှၤမံမီထိ, တၢ်ခဲလၢာ်ခဲဆ့န့ၣ် ပမ့ၢ်ဘၣ်ကွၢ်န့ၣ် အိၣ်ဒၣ်တၢ် သူၣ်လီၤဘှံးသးလီၤတီၤ တၢ်ဘၣ်ယိၣ်ဘၣ်ဘီ, ဒ်န့ၣ်အသိး တၢ်ဖှီၣ်တၢ်ယာ်, တၢ်ကီတၢ်ခဲသ့ၣ်တဖၣ်အိၣ်, ဒီးပှၤအါဂၤန့ၣ် လၢခံကတၢၢ် ပာ်တ့ၢ်ကွံာ်ခဲလၢာ်က့ၤ စိတ်ပျက်ခြင်း ထားခဲ့ပြီးတော့ လျစ်လျူရှုခြင်းပဲ တဘၣ်ဃးလၢယၤဘၣ်ဆိ, ဘၣ်ဆၣ်သနာ်က့ တနံၤညါအံၤ ပမ့ၢ်ဘၣ်ကွၢ် တၢ်ကီတၢ်ခဲသ့ၣ်တဖၣ် ပတဲထီဘိလီၤ. တမ့ၢ်ထဲလၢအိၣ်လၢ ပစိၤပစဲကတီၢ်ဘၣ်. လၢပဖံဖုမိၢ်ပၢ် သူၣ်တ့ၢ်နံၤပှၤတၢ်စူၢ်တၢ်နာ်, သူၣ်တ့ၢ်နံၤပှၤတၢ်အဲၣ်တၢ်ကွံ, သူၣ်တ့ၢ်နံၤပှၤတၢ်ဃူတၢ်ဖိးသ့ၣ်တဖၣ်န့ၣ် လၢတၢ်ကီတၢ်ခဲအဆၢကတီၢ်လီၤ. တၢ်တမုၢ်တနံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သူၣ်ထီၣ်ဒ်မိၢ်ပၢ်ဖံဖုသ့ၣ်တဖၣ် သူၣ်ထီၣ်န့ၢ်ပှၤ ဒီးပကဘၣ်ဂၢၢ်က့ၤ တၢ်မ့ၢ်တၢ်တီ တၢ်တီတၢ်လိၤ တၢ်အဲၣ်တၢ်ကွံ တၢ်ဃူတၢ်ဖိးသ့ၣ်တဖၣ်လၢပတၢ်အိၣ်မူပူၤန့ၣ်လီၤ. ပကဘၣ်သၣ်ထီၣ်အါထီၣ်န့ၣ်လီၤ. ပမ့ၢ်ကွၢ်က့ၤတၢ်အဒိဖိ ပကစၢ်ယ့ၣ်ၡူးခရံာ် ဟ့ၣ်ဝဲဒၣ်လံာ်အဒိဖိဖဲ လံာ်လူၤကၣ်အဆၢဒိၣ် 13 အဆၢဖိ 6 တုၤ 9 န့ၣ် ပကထံၣ်ဘၣ်လီၤ. ပကထံၣ်ဘၣ် ဓားသၣ်အလီၢ်ကစၢ်, ခြံရှင်ပေါ့, ဓားသၣ်အလီၢ်ကစၢ်တဂၤအံၤ ဟဲဝဲဒၣ်လၢအဓားသၣ်လီၢ်, ဖဲန့ၣ်န့ၣ်ထံၣ်ဝဲဒၣ်ချၢၣ်ဒၢတထူၣ်, အသၣ်သ့ၣ် အမူၢ်သ့ၣ်ဃံလၤလီၤ. ဘၣ်ဆၣ်သနာ်က့ အဝဲလဲၤကွၢ်အသၣ်, အသၣ်တအိၣ်ဘၣ်. ဒီးပကထံၣ်ဘၣ်လီၤ ဓားသၣ်အလီၢ်ကစၢ်တဂၤအံၤ တဲလီၤဝဲဒၣ်ပှၤပၢတၢ်, ခြံစောင့် ပှၤပၢတၢ်န့ၣ် ကျီကွံာ်, တူၢ်ကွံာ် တဲဝဲဒၣ် တူၢ်ကွံာ်တက့ၢ်, ကျီကွံာ်တက့ၢ်ဘၣ် မၤဟးဂီၤကွံာ်. ဖဲန့ၣ်န့ၣ် ပှၤပၢတၢ်လၢအမ့ၢ်ဝဲ ခြံစောင့်, ခြံစောင့် တဲ အိၣ်ဃူကလာ်, တဲဝဲဒၣ်ဒ်လဲၣ်န့ၣ် ဒီးပာ်တၢ်အ့ၣ်လၢအခီၣ်ထံးတက့ၢ်. အဝဲတဲဝဲဒၣ် တတြီလံဘၣ်, သးတမၤဟးဂီၤ ပကစၢ်ယ့ၣ်ၡူးခရံာ်လီၤ. အဝဲန့ၣ်ဟ့ၣ်ပှၤတၢ်ဆၢကတီၢ် ပာ်ဖျါထီၣ်န့ၢ်အတၢ်အ့ၣ်သ့ၣ်တဖၣ်လၢပတၢ်အိၣ်မူပူၤန့ၣ် ပထံၣ်ဝဲသ့လီၤ. တၢ်အိၣ်သးလၢပတၢ်အိၣ်မူပူၤန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဝဲအံၤန့ၣ် ဒ်န့ၣ် ပဒိးန့ၢ်ဘၣ်တၢ်တီတၢ်လိၤ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဝဲအံၤန့ၣ် ပကဘၣ်ဂၢၢ်က့ၤလၢပတၢ်အိၣ်မူပူၤလီၤ. ပတဘၣ်လဲၤကပာ်ကွံာ်ဘၣ်, ပတဘၣ်ပာ်ပှံၤပှံၤညီညီဘၣ်. တၢ်သးလၢတနံၤညါအံၤ မုၢ်အီၤနၤအံၤ အဲၣ်ဒိးဟ့ၣ်ဂံၢ်ဘါ တၢ်ဂ့ၢ်ဖိသၢခါလီၤ. ဂၢၢ်က့ၤတၢ်စူၢ်တၢ်နာ် ဒီးပတၢ်ဘူၣ်တၢ်ဘါ, ဂၢၢ်က့ၤပတၢ်စူၢ်တၢ်နာ်ဒီးပတၢ်ဘူၣ်တၢ်ဘါ. ပမ့ၢ်ကွၢ်က့ၤတၢ်ဝဲအံၤန့ၣ် မ့ၢ်တၢ်လၢအရ့ဒိၣ်, ဘၣ်မနုၤဃိလဲၣ် မုၢ်တနံၤအံၤန့ၣ် ပဝဲ ပှၤလၢပစံးလီၤပသး ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် တအဲၣ်ဒိး ပတအဲၣ်ဒိးဟဲဆူပတၢ်ဘါသရိာ်ဘၣ်. ပမိၢ်ပပၢ်ပဖံဖုသ့ၣ်တဖၣ် သူၣ်ထီၣ်က့ၤပှၤတၢ်ဘါသရိာ်န့ၣ် လၢတၢ်ကီတၢ်ခဲအဆၢကတီၢ်လီၤ. လၢတၢ်ဘၣ်ယိၣ်ဘၣ်ဘီအဆၢကတီၢ်လီၤ. ဒ်န့ၣ်အသိးလၢ ပမ့ၢ်ဘၣ်တဲလၢတၢ်တလၢတပှဲၤပူၤန့ၣ် ပာ်လုၢ်ပာ်ပှ့ၤဝဲဒၣ် ပသရိာ်စိမိ ဒီးသူၣ်ထီၣ်န့ၢ်ပှၤတၢ်စူၢ်တၢ်နာ်အဂၢၢ်အကျၢၤ, ဟ့ၣ်ထီၣ်န့ၢ်ပှၤလီၤ. ဘၣ်ဆၣ်သနာ်က့ တုၤလၢပစိ ပဖိပလံၤ အဖိအလံၤအစိၤကဒီး ပထံၣ်ဘၣ်လီၤ. ပတပာ်လုၢ်ပာ်ပှ့ၤက့ၤ ပတၢ်ဘါသရိာ် ပတၢ်ဘူၣ်တၢ်ဘါဘၣ်. ပဝဲသ့ၣ်တဖၣ် ပပာ်ဖှံဖှံညီညီလီၤ. ဒ်ပမိၢ်ပပၢ်ဟဲလီၤစၢၤလီၤသွဲၣ်လၢ ပှၤခရံာ်ဖိသိး ပအိၣ်ဒီးတၢ်စူၢ်တၢ်နာ်ဒီး ပတပာ်လုၢ်ပာ်ပှ့ၤ ပတၢ်ဘါသရိာ် ပတၢ်ဘူၣ်တၢ်ဘါသ့ၣ်တဖၣ်ဘၣ်. ပမ့ၢ်ကွၢ်တၢ်အဒိ ပမ့ၢ်ပာ်တ့ၢ်ကစၢ်ယွၤဒီး ကစၢ်ယွၤပာ်တ့ၢ်ပှၤသ့လီၤ. ကစၢ်ယွၤအိၣ်သ့လီၤ. ကစၢ်ယွၤမ့ၢ်ပာ်တ့ၢ်ပှၤန့ၣ် ပအိၣ်တသ့ဘၣ်. ပမဲာ်ဖံးန့ၣ်ပသ့ၣ်ညါလီၤ. ပမ့ၢ်ကွၢ်က့ၤလံာ် 2 ကွဲးနီၣ်တၢ် အဆၢဒိၣ် 29 အဆၢဖိ 2 တုၤ 4 န့ၣ် ပကထံၣ်ဘၣ်စီၤပၤတဂၤအဂ့ၢ်လီၤ. စီၤပၤလၢယွၤဘၣ်အသး ယွၤဘၣ်အသးဒီး ယွၤ ပမ့ၢ်ဘၣ်တဲ ယွၤဆိၣ်ဂ့ၤအီၤ မ့ၢ်ဝဲဒၣ် စီၤပၤအမံၤန့ၣ် မ့ၢ်ဝဲဒၣ် စီၤပၤဃံးစကံယၤ, စီၤပၤဃံးစကံယၤလီၤ. အဝဲမ့ၢ်ပှၤတဂၤလၢ ပမ့ၢ်က့ၤဒွးန့ၣ် စးထီၣ်လၢစီၤဒၤဝံးအစိၤ တုၤလီၤလၢအစိၤန့ၣ် စီၤပၤ 13 ဘၣ်နီၤ, ပမ့ၢ်ဘၣ်တဲ dynasty 13 ဂၤမြောက် ဘၣ်နီၤ, ပကထံၣ်ဘၣ်လီၤ. အဝဲပၢဝဲဒၣ်အဆၢကတီၢ်, အဝဲပၢဝဲဒၣ်အဆၢကတီၢ်န့ၣ် မၤမနုၤလဲၣ်န့ၣ် အဝဲအနီၢ်ကစၢ်ဒၣ်ဝဲ အိးထီၣ်က့ၤဝဲဒၣ် တၢ်လုၢ်ဟံၣ်, ကိးထီၣ်က့ၤဝဲဒၣ် ပှၤလ့ၤဝံသ့ၣ်တဖၣ်, မၤကဆှဲကဆှီဝဲဒၣ် တၢ်လုၢ်ဟံၣ်, ဒုးအိၣ်ဖှိၣ်ရိဖှိၣ် ပှၤလ့ၤဝံ, ပှၤလုၢ်တၢ်အဒိၣ်, ဒီးမၤတဲဝဲဒၣ် မၤစီဆှံသုသးတက့ၢ်. မၤစီဆှံသုသးတက့ၢ်. ဒီးအဝဲနီၢ်ကစၢ်ဒၣ်ဝဲ ဘၣ်မနုၤဃိ အဝဲဘၣ်က့ၤအီၣ်လီၤဝဲဒၣ် သရိာ်စိမိလဲၣ်. ပကထံၣ်ဘၣ်လီၤ. အဝဲအပၢ် စီၤပၤအခီၣ်ထံးတဂၤလၢမ့ၢ်ဝဲ စီၤပၤစီၤဒၤဝံးန့ၣ် မ့ၢ်ပှၤတဂၤလၢအဲၣ်ယွၤ, ဒ်န့ၣ်အသိး ပာ်စီဆှံယွၤ, အဲၣ်ဒိးပာ်ဝဲဒၣ်ကစၢ်ယွၤလၢတၢ်လီၢ်စီဆှံ, ဘၣ်ဆၣ်သနာ်က့ တန့ၢ်ဘၣ်တၢ်ခွဲးတၢ်ယာ်ဘၣ်. လၢမတၤအစိၤလဲၣ်, စီၤပၤစီၤၡလိၤမိၣ်အစိၤ ဒိးန့ၢ်ဘၣ်တၢ်ဘါသရိာ်, ဒီးဒ်န့ၣ်အသိး ပာ်ဝဲဒၣ်ယွၤလၢတၢ်လီၢ်စီဆှံလီၤ. ဘၣ်ဆၣ်သနာ်က့ ဝံၤလီၤလၢပမ့ၢ်ဖးကွၢ်က့ၤလၢ စီၤပၤစီၤၡလိၤမိၣ်အဖိခွါအစိၤ, တုၤလီၤလၢပမ့ၢ်ကွၢ်က့ၤလၢ 1 စီၤပၤအဆၢဒိၣ် 14 ပူၤန့ၣ်, 1 စီၤပၤ 14 ပူၤ, စီၤပၤ စီၤရဃဘး, ရဃဘးန့ၣ် မ့ၢ်ဝဲဒၣ်စီၤၡလိၤမိၣ်အဖိခွါ, တုၤလီၤလၢအဝဲအစိၤန့ၣ် ပကထံၣ်ဘၣ်လီၤ. အဝဲ တၢ်န့ၣ်မ့ၢ်လၢ သံကစဲးသ့ၣ်တဖၣ်န့ၣ် ပာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်, တၢ်လုၢ်သ့ၣ်တဖၣ်န့ၣ် လဲၤပာ်ဝဲဒၣ်လၢတၢ်ဘါသရိာ်, ဒီးအဝဲသ့ၣ်တဖၣ် ဃၣ်ကဒါအသးလၢယွၤဒီး ယွၤစ့ၢ်ကီးဃၣ်ကဒါအသးလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. တၢ်ဝဲအံၤန့ၣ် ခီဖျိလၢ ယွၤပာ်တ့ၢ်ပှၤအံၣ်စရ့လးဖိသ့ၣ်တဖၣ်အဃိသတးဒီး ဖဲစီၤပၤ စီၤရဃဘးအစိၤန့ၣ် ကီၢ်အဲၤကူပတူးသ့ၣ်တဖၣ်ဟဲနုာ်လီၤ မၤဟးဂီၤကွံာ် တၢ်လုၢ်ဟံၣ်, စိာ်ကွံာ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတၢ်လုၢ်ဟံၣ်ပူၤ, ဒ်န့ၣ်အသိး စိာ်ကွံာ်တၢ်ထူးတၢ်တီၤသ့ၣ်တဖၣ်လၢ စီၤပၤစီၤၡလိၤမိၣ် စီၤပၤအနီၢ်ပူၤတၢ်ခဲလၢာ်န့ၣ်လီၤ. တၢ်ဝဲန့ၣ်န့ၣ် ပကသ့ၣ်ညါဘၣ်လီၤ. ခီဖျိလၢပပာ်တ့ၢ်ယွၤဒီး ယွၤအိၣ်သ့လီၤ. ယွၤမ့ၢ်ဃၣ်ကဒါအသးဒီး ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ် ဟးဂူာ်ဟးဂီၤ ဒီးဘၣ်တၢ်ဆိၣ်မၢကဲကုၢ် အတၢ်ဖိတၢ်လံၤ ဒီးဒ်န့ၣ်အသိး အတၢ်န့ၢ်သါသ့ၣ်တဖၣ်န့ၣ် လီၤမၢ်ဝဲဒၣ်ပထံၣ်ဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့ တုၤလီၤလၢအဖိတဖၣ် အဖိလၢအမ့ၢ်ဝဲ စီၤပၤဃံးစကံယၤအစိၤန့ၣ် ပကထံၣ်ဘၣ်လီၤ. အဝဲအနီၢ်ကစၢ်ဒၣ်ဝဲ ဘှီက့ၤဝဲဒၣ်သရိာ် မၤစီဆှံက့ၤဝဲဒၣ်, အဝဲလၢအတၢ်ပာ်ဖျါပူၤန့ၣ် အဝဲပာ်ဖျါဝဲဒၣ်ဒ်အံၤလီၤ. အဂ့ၢ်ကစၢ်လၢတၢ်လုၢ်မ့ၣ်အူလၢတၢ်အလီၢ်စီဆှံအပူၤဘၣ်လီၤ. ခီဖျိလၢအပၢ်သပၢ်အပၢ် စးထီၣ်လၢစီၤပၤရဃဘးအစိၤ တုၤလီၤတစိၤဘၣ်တစိၤ တစိၤဘၣ်တစိၤ စီၤပၤဃံးစကံယၤန့ၣ် က့ၤအီၣ်လီၤမၤစီဆှံဝဲဒၣ်သရိာ်စိမိၤ, ဒီးဖဲ ခီဖျိလၢအဝဲလုၢ်တၢ် မၤစီဆှံက့ၤဝဲဒၣ်သရိာ်စိမိၤ အတၢ်လုၢ်ဟံၣ်ဝဲန့ၣ် အဃိသတးဒီး ပထံၣ်ဘၣ်လီၤ. ဖဲအဝဲခ့ခါအဆၢကတီၢ်န့ၣ် ပှၤလၢ ဒုၣ်ဒါသ့ၣ်တဖၣ်လၢအစူၢ်လၢအမ့ၢ်ဝဲအၤၡူသ့ၣ်တဖၣ်န့ၣ် ဒုးအီၤတနၢၤဘၣ်, ဒုးအီၤတနၢၤဘၣ်, ဘၣ်မၤသကိးတၢ်လၢ တၢ်န့ၣ် စီၤပၤဃံးစကံယၤအစိၤန့ၣ် ပထံၣ်ဝဲသ့န့ၣ်လီၤ. ဘၣ်ဆၣ်သနာ်က့ စီၤပၤဃံးစကံယၤ နီၢ်ကစၢ်ဒၣ်ဝဲဘၣ်တၢ်ဆါနးနးကလဲာ်, ဒီးဃ့ကညးကစၢ်ယွၤ ဒီးပထံၣ်ဘၣ်လီၤ. ခီဖျိလၢကစၢ်ယွၤတဲဝဲဒၣ်စီၤဝ့ၡၡါယၤ ဒီးဝ့ၡၡါယၤပာ်ဖျါဝဲဒၣ် အဝဲနီၢ်ကစၢ်ဒၣ်ဝဲလၢ ဘူးကသံလီၤ. ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤအီၤ ဒုးမူအီၤ အနံၣ် 15 နံၣ် ပထံၣ်ဝဲသ့န့ၣ်လီၤ. တၢ်ဝဲအံၤန့ၣ် ပှၤလၢအဂၢၢ်က့ၤ တၢ်စူၢ်တၢ်နာ်, ပှၤလၢအဂၢၢ်က့ၤတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ယွၤဆိၣ်ဂ့ၤဝဲအီၤန့ၣ် ပထံၣ်ဝဲသ့န့ၣ်လီၤ. ခံခါတခါန့ၣ် ယအဲၣ်ဒိးပာ်ဖျါဝဲဒၣ် ဂၢၢ်က့ၤပတၢ်မ့ၢ်တၢ် identity ပဘၣ်ဂၢၢ်က့ၤလီၤ. တနံၤညါအံၤ မုၢ်တနံၤအံၤန့ၣ် ပစံးလီၤပသး ကညီခရံာ်ဖိ, ဘၣ်ဆၣ်တုၤလီၤလၢပဖိပလံၤအစိၤ ကဒိတၢ်ဒီးပယီၤကျိာ်, ကလိတၢ်ဒီးကလီၤဝါကျိာ်, တၢ်သ့ၣ်တဖၣ်အံၤန့ၣ် ဘၣ်မနုၤဃိလဲၣ်. ဘၣ်မနုၤဃိလဲၣ်, တဘျီဃီပဆိကမိၣ်စံးလီၤပသး, ပမ့ၢ်ဒၣ်ကလုာ်ဒူၣ်ဖိလီၤ, ကလုာ်ဖိလီၤ, ပသးပ့ၤ ပမ့ၢ်တကတိၤပှၤကညီကျိာ်လဲၣ်, တလိၣ်ဘၣ်န့ၣ်, အရ့တဒိၣ်ဘၣ်န့ၣ်, ဘၣ်ဆၣ်သနာ်က့ လံာ်စီဆှံတဆၢလၢထါစံးထီၣ်ပတြၢၤယူၢ် 33 အဆၢဖိ 12 အံၤန့ၣ် ပာ်ဖျါက့ၤဝဲဒၣ်မနုၤလဲၣ်န့ၣ် ပှၤတကလုာ်လၢယွၤမ့ၢ်အကစၢ်, ပှၤတကလုာ်လၢယွၤဃုထၢအီၤလၢအတၢ်န့ၢ်သါန့ၣ် ဘၣ်ဆိၣ်ဂ့ၤဝဲလီၤ. ယွၤဃုထၢပဝဲကညီကလုာ်, ပမ့ၢ်ယွၤအတၢ်န့ၢ်သါ, ဘုရားသခင်ရဲ့ အမွေလေးတွေ, ပကဘၣ်ကတိၤ ပဘၣ်ဟံးဃာ် ပတၢ်စံးတၢ်ကတိၤ, ပတၢ်ပလံာ်ပလဲၢ်, ပတၢ်ထူသနူသ့ၣ်တဖၣ်န့ၣ် ပကဘၣ်ဟံးဃာ်န့ၣ်လီၤ. ဘၣ်တဘျီ ယထံၣ်ဘၣ်လၢ line ဖီခိၣ် ပိာ်မုၣ်တဂၤ အိၣ်လၢအမဲရကၤ အဝဲတဲဝဲဒၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်ပယီၤဖိသ့ၣ်တဖၣ် တဲလီၤဝဲဒၣ် မင်းတို့ဗမာတွေ, ဗမာပြည်မှာနေပြီးတော့ နိုင်ငံခြားရောက် နိုင်ငံခြားကို အထင်မကြီးနဲ့, နိုင်ငံခြားစကား အင်္ဂလိပ်စကားကို အထင်သိပ်မကြီးနဲ့, ဒီမှာရောက်တဲ့အခါ အလိုလိုပြောတတ်လိမ့်မယ်, ကိုယ့်ဗမာစကားကိုပဲ ကိုယ်တတ်အောင်သင်တဲ့, ငါဒီရောက်တဲ့အခါမှာတဲ့, ဒီနိုင်ငံမှာရောက်တဲ့အခါ ဗမာစကားပြောတတ်တဲ့အတွက်ကြောင့်တဲ့, အဝဲလဲၤတုၤလၢန့ၣ် အိၣ်လၢန့ၣ် ကတိၤပယီၤကျိာ်ဘၣ်ဟူသးန့ၣ်တဲ့, အဝဲနီၢ်ကစၢ်ဒၣ်ဝဲ ဖဲနုာ်လီၤလၢသုးအဆၢကတီၢ်န့ၣ် ပှၤ reward ဒီးတလါတလါနီၤ, တလါတလါငါး, တလါတလါ ဒေါ်လာ 500 နီၤ, language အပိုပြောတတ်တဲ့အတွက်ကြောင့်တဲ့, အင်္ဂလိပ်စကားအပြင် language အပိုတစ်ခုပြောတတ်တဲ့အတွက် ဒေါ်လာ 500 ငါဆုချီးမြှင့်တာခံရတယ်နီၤ. တၢ်သးပှၤတဂၤယအဲၣ်ဒိးပာ်ဖျါန့ၣ် ပတၢ်မ့ၢ်တၢ် ပတၢ်စံးတၢ်ကတိၤန့ၣ် တလိၣ်လၢပကွၢ်စံးလီၤပသးဘၣ်. မ့မ့ၢ်တခီ ပကဘၣ်ဟံးဃာ်ဂၢၢ်, ပကဘၣ်ဂၢၢ်ခး, ဒီးပကဘၣ်မၤအါထီၣ် ကလုာ်အဂၤသ့ၣ်တဖၣ်အတၢ်ဆဲးတၢ်လၤ, ကလုာ်အဂၤသ့ၣ်တဖၣ် ထူသနူသ့ၣ်တဖၣ်, တၢ်ဝဲဒၣ်န့ၣ် ပကထံၣ်ဘၣ်လီၤ. လံာ်ဖိတဘ့ၣ်လၢအကွဲးဝဲဒၣ် Thomas Harris ကွဲးဃာ်ဒ်လဲၣ်န့ၣ် A people without the knowledge of our past, origin and culture is like a tree without no roots တဲ့. အဝဲန့ၣ်ပာ်ဖျါဝဲဒၣ်မနုၤလဲၣ်န့ၣ် ပှၤကညီတဂၤ ပှၤတဂၤလၢတသ့ၣ်ညါအထူအထံး အတၢ်လဲၤခီဖျိ အတၢ်စံၣ်စိၤတဲစိၤသ့ၣ်တဖၣ် အတၢ်မ့ၢ်တၢ်သ့ၣ်တဖၣ် အတၢ်ဆဲးတၢ်လၤသ့ၣ်တဖၣ် မ့ၢ်တသ့ၣ်ညါန့ၣ် လီၤဂာ်ဒ်သ့ၣ်တထူၣ်လၢ သ့ၣ်တထူၣ်လၢအဂံၢ်တအိၣ်လီၤ. တဆဲးလီၤအသးလၢဟီၣ်ခိၣ်ဘၣ်. တၢ်ဝဲဒၣ်န့ၣ် ပဝဲသ့ၣ်တဖၣ် ပဘၣ်ဂၢၢ်က့ၤ ပတၢ်န့ၢ်သါလၢအမ့ၢ်ဝဲ ကညီကလုာ် ကညီတၢ်ဆဲးတၢ်လၤ ကညီတၢ်စံးတၢ်ကတိၤ ကညီအထူသနူသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤလံာ်စီဆှံစ့ၢ်ကီး ပထံၣ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အါမးလီၤ. ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲလီၤလၢဟီၣ်ခိၣ်ချၢန့ၣ် အဝဲ first priority န့ၣ်လၢ ကတိၤဝဲဒၣ်မနုၤလဲၣ်န့ၣ် ဖဲလံာ်မးသဲအဆၢဒိၣ် 10 အဆၢဖိ 6 န့ၣ် ပာ်ဖျါဝဲဒၣ်မနုၤလဲၣ်န့ၣ် အဝဲမဲလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကလဲၤလၢ အပှၤကလုာ်သ့ၣ်တဖၣ် သိလၢအလီၤမၢ်လၢ ပှၤအံၣ်စရ့လးဖိအဒူၣ်ဖိထၢဖိဟံၣ်ဖိဃီဖိအဂီၢ် အဆိန့ၣ်ပထံၣ်ဝဲသ့န့ၣ်လီၤ. အဝဲန့ၣ်န့ၣ် အဲၣ်ဝဲဒၣ် တၢ်န့ၣ်အထူသနူအတၢ်စံးတၢ်ကတိၤအပှၤကလုာ်န့ၣ် ပထံၣ်ဝဲသ့န့ၣ်လီၤ. ဒ်န့ၣ်အသိးပထံၣ်ဘၣ်စ့ၢ်ကီးလၢလံာ်မးသဲအဆၢဒိၣ် 15 အဆၢဖိ 24 ပှၤကၤနၤမုၣ်ဖိတဂၤ ပှၤတခီဘီမုၢ်ဖိ ဟဲဃ့မၤစၢၤတၢ်ဖိအဖိမုၣ်တၢ်နါဒိၣ်အီၤန့ၣ် ကစၢ်ယ့ၣ်ၡူးခရံာ်စံးဆၢအီၤဒ်လဲၣ်. တၢ်လၢတၢ်မၢလီၤယၤလၢယဟဲဆူသိလၢအဟါမၢ်လၢပှၤအံၣ်စရ့လးဖိအဟံၣ်ဖိဃီဖိလီၤ. အဝဲန့ၣ် first priority န့ၣ် အဝဲ တၢ်န့ၣ်အတၢ်စံးတၢ်ကတိၤ အတၢ် identity န့ၣ် ပှၤယူဒၤဖိ ဒ်န့ၣ်အသိးအတၢ်အိၣ်မူန့ၣ် အိၣ်မူဒ်ပှၤယူဒၤဖိ ဘၣ်ဆၣ်မၤတၢ်သးခုကစီၣ်လၢပှၤတခီဘီမုၢ်သ့စ့ၢ်ကီးလီၤ. ဒ်န့ၣ်အသိးပထံၣ်ဘၣ်လၢလံာ်တၢ်အဒိခံခါတခါန့ၣ် ပကထံၣ်ဘၣ်စီၤပီလူးလီၤ. စီၤပီလူးန့ၣ် မ့ၢ်ပှၤတဂၤလၢဟဲလီၤဆီလိာ်သးလၢပှၤအံၣ်စရ့လးအဒူၣ်ဖိထၢဖိလၢအမ့ၢ်ဝဲ ဘံၣ်ယၤမ့ၣ်အဒူၣ်ဖိထၢဖိ အဝဲအနီၢ်ကစၢ်ဒၣ်ဝဲ ပာ်ဂၢၢ်ဃာ်ဝဲဒၣ် ပှၤယူဒၤဖိ ပှၤအံၣ်စရ့လးဖိသ့ၣ်တဖၣ် အထူသနူ အတၢ်ဆဲးတၢ်လၤသ့ၣ်တဖၣ် တုၤဒၣ်လဲာ် ကတိၤဂ့ၢ်လိာ်အသးလၢ ပထံၣ်ဘၣ်လၢတၢ်မၢဖိစီၤပ့းတရူး လၢကလၤတံ အဆၢဒိၣ် 2 အဆၢဖိ 14, အဝဲန့ၣ် အဝဲသ့ၣ်တဖၣ်န့ၣ် ခီဖျိလၢအထူသနူသ့ၣ်တဖၣ် ပာ်ဂၢၢ်ပာ်ကျၢၤ ဂၢၢ်ဃာ်က့ၤဒီး အဝဲသ့ၣ်တဖၣ်န့ၣ် မၤတၢ်သးခုကစီၣ်သ့စ့ၢ်ကီးလီၤ. လၢပှၤကလုာ်အဂၤသ့ၣ်တဖၣ် ပှၤတခီဘီမုၢ်သ့ၣ်တဖၣ်အကျါလီၤ. ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ကညီတကလုာ်အသိး ပကဂၢၢ်က့ၤ ပတၢ်စံးတၢ်ကတိၤ ပတၢ်ဆဲးတၢ်လၤ ဒ်န့ၣ်အသိး ပကမၤတၢ်သးခုကစီၣ်လၢ ပှၤကလုာ်အဂၤအဂီၢ်န့ၣ်စ့ၢ်ကီးသ့န့ၣ်လီၤ. သၢခါတခါန့ၣ် ကတဲာ်တခါန့ၣ်မ့ၢ်ဝဲဒၣ် ဂၢၢ်က့ၤဒီးမၤအါထီၣ် မၤအါထီၣ်ပတၢ်န့ၢ်သါသ့ၣ်တဖၣ်, ယအဲၣ်ဒိးပာ်ဖျါတၢ်မနုၤလဲၣ်န့ၣ် ဖဲမ့ၢ်က ပကထံၣ်ဘၣ်လီၤ. လံာ်မးသဲအဆၢဒိၣ် 25 န့ၣ် ပာ်ဖျါဝဲဒၣ်တၢ်အဒိအတဲာ်, ပမ့ၢ်ဖးဝဲဒၣ်လံာ်မးသဲအဆၢဒိၣ် 25 ဝဲန့ၣ် ပကထံၣ်ဘၣ်တၢ်ဂ့ၢ်သၢမံၤဘၣ်နီၤ, ဘၣ်ထွဲဒီးကစၢ်ယ့ၣ်ၡူးခရံာ်ဟ့ၣ်ထီၣ်ဝဲဒၣ်တၢ်အဒိလၢအမ့ၢ်ဝဲ အဝဲအိၣ်လၢဟီၣ်ခိၣ်ချၢန့ၣ် တၢ်မူခိၣ်ဘီမုၢ်အဂ့ၢ်သ့ၣ်တဖၣ်န့ၣ်လီၤ. တၢ်သးတနံၤညါအံၤလၢလံာ်မးသဲအဆၢဒိၣ် 25 ဝဲန့ၣ် ပာ်ဖျါဝဲဒၣ် 14 တုၤ 18 န့ၣ် ပာ်ဖျါဝဲဒၣ် ဖဲမ့ၢ်ကလံာ်စီဆှံပာ်ဖျါဝဲဒၣ်လီၤ. ပှၤတဂၤ ကလဲၤတၢ်အဆၢကတီၢ်န့ၣ် ဟ့ၣ်ထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, တၤလၢ်သ့ၣ်တဖၣ်, တၤလၢ်သ့ၣ်တဖၣ်လၢအမ့ၢ်ဝဲ 5 တၤလၢ် 2 တၤလၢ် 1 တၤလၢ်လီၤ. ပဝဲကိးဒံကိးဂၤဒဲး ကစၢ်ယွၤ ဖဲပအိၣ်ဖျဲၣ်အဆၢကတီၢ်ဒၣ်လဲာ် ကစၢ်ယွၤဟ့ၣ်ပှၤတၤလၢ်သ့ၣ်တဖၣ် တဂၤတမံၤတဂၤတမံၤလီၤ. ပှၤလၢကအိၣ်လၢ 5 တၤလၢ်လီၢ်ကအိၣ်လီၤ. ပှၤလၢအသးဝံၣ်တၢ်သ့, ပှၤလၢကတိၤတၢ်သ့, ပှၤလၢဒ့တၢ်သ့, ပှၤလၢအူတၢ်သ့, ပမ့ၢ်စံးဒွးကွၢ်န့ၣ် ပတၤလၢ်သ့ၣ်တဖၣ်န့ၣ် 5 တၤလၢ်တကးဘၣ်, 5 တၤလၢ်တကးဘၣ်. နီၢ်ကစၢ်ဒၣ်ဝဲ ပမ့ၢ်ဘၣ်တဲန့ၣ် ယမၤလီၤမၢ်ယတၤလၢ်, တၢ်သးတနံၤညါအံၤန့ၣ် ပကဂၢၢ်က့ၤပတၤလၢ်သ့ၣ်တဖၣ်, ပကဂၢၢ်က့ၤပတၤလၢ်သ့ၣ်တဖၣ် မၤသ့မနုၤလဲၣ်. ပမၤသ့ပှၤလၢအသးဝံၣ်တၢ်သ့န့ၣ် သးဝံၣ်, ပှၤလၢအသးဝံၣ်တၢ်သ့ မ့ၢ်တသးဝံၣ် မ့ၢ်တစံးထီၣ်ပတြၢၤကစၢ်ယွၤ အိၣ်ကွၢ်အနံၣ် 10 လီၤ, တစံးထီၣ်ပတြၢၤကစၢ်ယွၤအိၣ်ကွၢ်အနံၣ် 10, ပှၤဝဲန့ၣ်လၢခံ သးဝံၣ်တၢ်န့ၣ် အကလုၢ်တလိၤလၢၤဘၣ်. တၢ်ဝဲန့ၣ်န့ၣ် တၢ်အဒိသ့ၣ်တဖၣ်လီၤ. တနံၤညါအံၤကစၢ်ယွၤ ပာ်တ့ၢ်ပှၤတၤလၢ်သ့ၣ်တဖၣ်လၢ ပကစူးကါအီၤလၢဘီမုၢ်တၢ်ဖံးတၢ်မၤအဂီၢ်, ပတၢ်ဒ့ပဒ့ဘၣ်, ပမၤသ့မနုၤလဲၣ်, ပမၤသ့, ဒ်န့ၣ်အသိး ပစံးကတိၤသ့ဧါသ့, ပဃ့ဘါထုကဖၣ်သ့သ့, တၢ်သ့ၣ်တဖၣ် တၤလၢ်သ့ၣ်တဖၣ် ကစၢ်ယွၤဟ့ၣ်တ့ၢ်ပှၤလီၤ. တၢ်သးတနံၤညါအံၤလၢတၢ်ဂၢၢ်က့ၤ ဒ်သိးပတလီၤမၢ်က့ၤ, ပတလီၤမၢ်က့ၤ, ဒီးပဝဲ ဘျၢထံ ကညီဘျၢထံခရံာ်ဖိသ့ၣ်တဖၣ် တလီၤမၢ်အဂီၢ်န့ၣ် ပဝဲကိးဒံကိးဂၤဒဲးပအိၣ်ဒီးမူဒါ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးလီၤ. ပကစၢ်ယ့ၣ်ၡူးခရံာ်မၢလီၤတ့ၢ်ပှၤလီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 12 ပာ်ဖျါလီၤ. ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ကမၤတၢ်ဒိၣ်န့ၢ်ပကစၢ်ယ့ၣ်ၡူးခရံာ်လီၤ. ပဝဲသ့ၣ်တဖၣ်တုၤမုၢ်မဆါတနံၤ ပအိၣ်မူဘၣ်ဒံး, ပအိၣ်မူဘၣ်ဒံး, ကစၢ်ယွၤပာ်မူပာ်ဂဲၤက့ၤပှၤဒံး, ကစၢ်ယွၤဆိၣ်ဂ့ၤပှၤဒံး, ပကစၢ်ယ့ၣ်ၡူးခရံာ် ပှ့ၤက့ၤပှၤဒံး, ကစၢ်ယ့ၣ်ၡူးခရံာ်တဲနုာ်ပှၤမ့ၢ်အီစၢ်ဒံး, တၢ်ဝဲန့ၣ်န့ၣ် လိၣ်လၢပကသၣ်ထီၣ်အါထီၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 16 ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ကစၢ်ယွၤ ကစၢ်ယ့ၣ်ၡူးခရံာ်စံးဝဲဒၣ်, တမ့ၢ်သုဃုထဲယၤဘၣ်, ယဃုထဲသုလီၤ. ဒ်သိးသုကသၣ်ထီၣ်အါထီၣ်အဂီၢ်န့ၣ်လီၤ. ပကစၢ်ယ့ၣ်ၡူးခရံာ် အသွံၣ်စီဆှံ လုၢ်မူပှၤတၢ်မူန့ၣ် ပကသၣ်ထီၣ်အါထီၣ်အဂီၢ်လီၤ. တၢ်သးလၢမုၢ်ဂီၤဒီးနၣ်ရံၣ် ပဝဲသ့ၣ်တဖၣ်ကိးဒံကိးဂၤဒဲး ပကဆိကမိၣ်က့ၤ ပတၢ်န့ၢ်သါသ့ၣ်တဖၣ်လၢ ပမၤန့ၢ်အီၤသ့ၣ်တဖၣ်န့ၣ် ပကဂၢၢ်က့ၤဒီး ပကမၤလဲၢ်ထီၣ်အါထီၣ်လၢပတၢ်အိၣ်မူခါဆူညါအပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဖုၣ်ကိာ်လၢမုၢ်ဂီၤနၣ်ရံၣ်န့ၣ်လီၤ. တၢ်ဘျုးဒိၣ်မး.